ဟါလၢအဂ့ၤ, ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်တဟါညါအံၤ ယဟံးန့ၢ်တၢ်ကစီၣ်လၢ AEC Asia News တခါ ကွဲးလီၤဝဲဒၣ်ဘၣ်ဃးဒီး KNA Karen National Army ကညီဒီကလုာ်သုးမုၢ်ဒိၣ် အတၢ်ဟူးတၢ်ဂဲၤ တနံၤညါအံၤ အသုဝဲ မၤဟးဂီၤကွံာ်ဝဲဒၣ်ကသံၣ်မူၤဘှီးသ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤ AEC Asia News ကွဲးလီၤဝဲဒၣ်အခိၣ်တီတဲဝဲ กองทัพกะเหรี่ยง KNA ปราบปรามยาเสพติดครั้งใหญ่ ในพื้นที่เมืองชเวโกโก ตรวจยึดและทำลายยาเสพติดได้จำนวนมาก တဲဝဲဒၣ်လၢကညီဒီကလုာ်သုးမုၢ်ဒိၣ် KNA အသုဝဲဖီၣ်ဒီးမၤလ့ၤတုၤလ့ၤတီၤကွံာ်ဝဲဒၣ်ကသံၣ်မူၤဘှီးဒိၣ်ဒိၣ်မုၢ်မုၢ် လၢစွ့ၤကိကိၤဟီၣ်ကဝီၤအပူၤ ဖီၣ်န့ၢ်ဒီးမၤဟးဂီၤကွံာ်ဝဲဒၣ်ကသံၣ်မူၤဘှီးနီၣ်ဂံၢ်အါမးန့ၣ်လီၤ. တၢ်ကစီၣ်ကွဲးလီၤဖဲ 26 6 2026 ဒီးဖဲအပူၤကွံာ်မုၢ်ဃ့လီၤ 4 နၣ်ရံၣ်န့ၣ်လီၤ. တခါအံၤခီန့ၣ်ဒီး 5 နၣ်ရံၣ် 15 ပနံး ကဲ, တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ ယတအိးထီၣ်မ့ၣ်အူဘၣ် အဝဲမုၢ်မ့ၢ်ခံးလီၤဘျီ ယမဲာ်သၣ်ထီၣ်သူယ့လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် Karen National Army KNA လၢဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်ဆံၣ်သူး ဒီးသုးခိၣ်မီၤဝ့ၤ တဲဝဲဒၣ် အသုဝဲသ့ၣ်တဖၣ်န့ၣ်ဒီး ဟူးဂဲၤဝဲဒၣ်လၢတၢ်မၤလ့ၤတုၤလ့ၤတီၤဝဲကသံၣ်မူၤဘှီးဒိၣ်ဒိၣ်မုၢ်မုၢ် လၢစွ့ၤကိကိၤအဟီၣ်ကဝီၤ ခီဖျိလၢအသုဝဲသ့ၣ်တဖၣ်အိၣ်ဒီးတၢ်ဂုာ်ကျဲးစၢး တၢ်သူၣ်အ့ၣ်တဲာ်တၢ်သးအ့ၣ်တဲာ် ဒ်အံၤအဃိန့ၣ် တဲဝဲဒၣ်လၢအသုဝဲသ့ၣ်တဖၣ်န့ၣ်ဒီး မၤန့ၢ်ဝဲဒၣ် ဖီၣ်န့ၢ်ဝဲဒၣ်ကသံၣ်မူၤဘှီးဒီး တၢ်ပီးတၢ်လီလၢအဘၣ်ထွဲဒီးတၢ်တ့ထီၣ်ကသံၣ်မူၤဘှီးသ့ၣ်တဖၣ် အါအါဂီၢ်ဂီၢ်န့ၣ်လီၤ. အဝဲန့ၣ်ဒီးကွဲးဃာ်ဝဲဒၣ်ကကန့ၣ် ဝံၤဘျီန့ၣ် တၢ်ကစီၣ်န့ၣ်ဒီး ကွဲးဝဲဒၣ်ဆူမဲာ်ညါ လၢအသုဝဲသ့ၣ်တဖၣ် အတၢ်ဟူးတၢ်ဂဲၤန့ၣ်ဒီး KNA အသုဝဲသ့ၣ်တဖၣ် ဟူးဂဲၤနုာ်လီၤသမံသမိးနုာ်လီၤဃိတၢ် လၢစွ့ၤကိကိၤအတၢ်လီၢ်တဘျုးတီၤ အဃိသတးဒီးန့ၣ်ဒီး ခီဖျိလၢအသုဝဲဟူးဂဲၤဝဲဒၣ် လၢတၢ်ဆၢကတီၢ်လၢအပူၤကွံာ်န့ၣ် ဖီၣ်န့ၢ်ဝဲဒၣ်ကသံၣ်မူၤဘှီးသ့ၣ်တဖၣ် အကလုာ်ကလုာ်လီၤ တဲဝဲဒၣ် ကသံၣ်မူၤဘှီးသ့ၣ်တဖၣ်န့ၣ်ဒီး လၢအဒီဖျၢၣ်ဒီးအိၣ် လၢဘၣ်တၢ်ဖီၣ်န့ၢ်ဝဲဒၣ်ဒီဘိၣ်ဒီတဲဒီးအိၣ် ပၣ်ဃုာ်စ့ၢ်ကီးဒီးညါဖီသ့ၣ်တဖၣ်အကလုာ်ကလုာ် ပၣ်ဃုာ်ဒီးယိၤတဲဝဲဒၣ် บุหรี่ไฟฟ้า မီထူ electric သ့ၣ်တဖၣ်န့ၣ် ပၣ်ဃုာ်ဒီးကသံၣ်ထံ လၢဘၣ်တၢ်ကတ့ထီၣ်ဝဲဒၣ်ကသံၣ်မူၤဘှီးသ့ၣ်တဖၣ်အကသံၣ်ထံ ပၣ်ဃုာ်ဒီးတၢ်ကၠီၤကံလိ digital သ့ၣ်တဖၣ် ပၣ်ဃုာ်ဒီးတၢ်ပီးတၢ်လီ လၢပှၤကတ့ထီၣ်ဝဲဒၣ်ကသံၣ်မူၤဘှီးအဒီဖျၢၣ်အတၢ်ပီးတၢ်လီသ့ၣ်တဖၣ် ဒီဒူၣ်ဒီထၢညါတဲဝဲဒၣ် အသုဝဲသ့ၣ်တဖၣ်ဖီၣ်န့ၢ်ဒီးမၤန့ၢ်ကွံာ်ဝဲဒၣ်န့ၣ် ဝံၤဘျီန့ၣ် တဲဝဲဒၣ်လၢ ဖဲအသုဝဲသ့ၣ်တဖၣ်ဖီၣ်န့ၢ်ဝဲဒၣ်ဝံၤအလီၢ်ခံန့ၣ်ဒီး အသုဝဲဟဲက့ၤပာ်ဖှိၣ်ဝဲဒၣ်တၢ်အုၣ်သးသ့ၣ်တဖၣ် ကသံၣ်ကသီဧါ တၢ်ပီးတၢ်လီဧါသ့ၣ်တဖၣ်န့ၣ် သမံသမိးဝဲဒၣ် လီၤတံၢ်လီၤဆဲးဝံၤဘျီန့ၣ် အသုဝဲသ့ၣ်တဖၣ်န့ၣ်ဒီး ပာ်ဖှိၣ်ဝဲဒၣ်တၢ်ပီးတၢ်လီဒီးကသံၣ်ကသီ တၢ်ထံတၢ်နိတၢ်ဘိၣ်တၢ်စှၤလၢဖီၣ်ဝဲဒၣ်န့ၢ်သ့ၣ်တဖၣ်န့ၣ် ဝံၤဘျီန့ၣ်ဒီး အသုဝဲသ့ၣ်တဖၣ် မၤဟးဂီၤကွံာ်ဝဲဒၣ် ကသံၣ်ကသီသ့ၣ်တဖၣ်န့ၣ် လၢပှၤတီခိၣ်ရိၣ်မဲ ပှၤဘၣ်မူဘၣ်ဒါ သ့ၣ်တဖၣ်အမဲာ်ညါ ဒ်သိးဒီးတဲဝဲဒၣ်လၢ တၢ်ပီးတၢ်လီသ့ၣ်တဖၣ်န့ၣ်ဒီး သုတဘၣ်တၢ်ဟံးန့ၢ်ဒီးဟဲက့ၤသူအီၤ ဆူမဲာ်ညါလၢၤတဂ့ၤ ဝံၤဘျီန့ၣ်ဒီး ဒွဲၣ်ကွံာ်ဝဲဒၣ် လၢပှၤကမျၢၢ်သ့ၣ်တဖၣ်အမဲာ်ညါန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢသုးခိၣ်ဆံၣ်သူးပာ်ဖျါထီၣ်ဝဲဒၣ် လၢတၢ်ဒွဲၣ်အူဝဲဒၣ်ကသံၣ်မူၤဘှီးတဘျီညါအံၤန့ၣ် တဲဝဲဒၣ်လၢ တၢ်မၤလ့ၤတုၤလ့ၤတီၤတၢ်လူၤဖီၣ်ကသံၣ်မူၤဘှီးအံၤန့ၣ် မ့ၢ်ဝဲဒၣ်ပဝဲ KNA သ့ၣ်တဖၣ် ပတၢ်ဖံးတၢ်မၤ ဒီးပပာ်လၢအမ့ၢ်ပမူပဒါတခါ လၢအရ့ဒိၣ် လၢပကဘၣ်အံးထွဲကွၢ်ထွဲ တၢ်မုာ်တၢ်ခုၣ်တၢ်ဂၢၢ်တၢ်ကျၢၤ လၢပတၢ်လီၢ်တၢ်ကျဲ လၢပဟီၣ်ကဝီၤ လၢဒူပူၤသဝီပူၤသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်သး confirm လၢ KNA န့ၣ် ပကဂုာ်ကျဲးစၢး ဟူးဂဲၤဒ်အံၤဆူမဲာ်ညါကွ့ၢ်ကွ့ၢ် ဒီးပကထီဒါဒီးမၤဟးဂီၤကွံာ်ဝဲဒၣ်ကသံၣ်မူၤဘှီးသ့ၣ်တဖၣ် အလီၢ်အကျဲခဲလၢာ်ခဲဆ့န့ၣ်လီၤ. ဒီးမုၢ်တဘ့ၣ်ဒီးလၢတၢ်ချၢဒီးတၢ်ကိၢ်သံကီးဒီး ခီယကလဲၤအိးထီၣ်မ့ၣ်အူတစဲးဖိ ဒ်တဲတၢ်ဒီး မဲာ်သၣ်တဘ့ၣ်ဒ်သူထီၣ် အါ ယလၢယကိၢ်လူၤထီၣ်ကီး ဒိၣ်ပိာ်ခွါတၢ်ဒီးဂ့ၤဘၣ်ဂ့ၤကဲဒီး မ့ၣ်အူလီၤက့ၤဘျီသူထီၣ်သူထီၣ်ကွၢ်က့ၤမဲာ်သၣ်တဘူၣ်လၢၤ. ကဲ, မုၢ်ကီးယတဲလဲၤတုၤဖဲလဲၣ်. အဝဲသုးခိၣ်ဆံၣ်သူးတဲဝဲဒၣ်လၢအဝဲက မၤလဲၤတုၤလဲၤတီၤဝဲဒၣ် ကသံၣ်မူၤဘှီး လၢအနီၢ်ကစၢ်ဒၣ်ဝဲအတၢ်လီၢ်တၢ်ကျဲဆူမဲာ်ညါ ရုၢ်ရုၢ်န့ၣ်လီၤ. ဝံၤဘျီန့ၣ် လၢသုးခိၣ်မီၤဝ့တကပၤဃီ အဝဲ ပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်တၢ်လၢကသံၣ်မူၤဘှီးန့ၣ်ဒီး ကဲထီၣ်ဝဲဒၣ် တၢ်ကီတၢ်ခဲ မၤဟးဂီၤဝဲဒၣ်ပပှၤသူၣ်စၢ်သးဘီၣ်, မၤဟးဂီၤဝဲဒၣ်ဒူသဝီသ့ၣ်တဖၣ် လိၤလိၤန့ၣ်လီၤ. အဃိသတးဒီးန့ၣ် အလီၢ်အိၣ်ဝဲဒၣ် လၢပကဘၣ်သူ တၢ်စိတၢ်ကမီၤလၢအိၣ်ဒီးပှၤ တၢ်သိၣ်တၢ်သီသ့ၣ်တဖၣ် ပကဘၣ်သူအီၤ တုၤလီၤတီၤလီၤ. ဝံၤဘျီန့ၣ်ဒီး တဲဝဲဒၣ်ပကဘၣ်သူၣ်ထီၣ်စ့ၢ်ကီး တၢ်မၤသကိးတၢ် ဒီးပှၤသဝီဖိသ့ၣ်တဖၣ် လၢကနဲၣ်ပၠးတဲပၠးဒုးသ့ၣ်ညါပၠးပှၤ လၢကသံၣ်ကသီသ့ၣ်တဖၣ် အလီၢ်အကျဲ ဖဲသုထံၣ်တၢ်လီၤတိၢ်တၢ်လီၤဆီ မ့ၢ်အိၣ်ထီၣ်တဘျီလၢ်လၢ်န့ၣ်လီၤ. ဝံၤဘျီန့ၣ် ကွဲးက့ၤဝဲဒၣ်ဆူမဲာ်ညါတစဲးဖိ တဲဝဲဒၣ် တၢ်ဟူးတၢ်ဂဲၤ တဘျီညါအံၤန့ၣ်ဒီး ပာ်ဖျါ ဒုးသ့ၣ်ညါ ပဝဲဒၣ်သ့ၣ်တဖၣ်လၢ KNA အသုဝဲသ့ၣ်တဖၣ်အိၣ်ဒီးတၢ်ဂုာ်ကျဲးစၢးနီၢ်နီၢ် လၢကသူၣ်ထီၣ်ဝဲဒၣ် safety တၢ်ဘံၣ်တၢ်ဘၢ လၢအသုဝဲသ့ၣ်တဖၣ်အလီၢ်ကဝီၤ ဒ်သိးဒီးအသုဝဲသ့ၣ်တဖၣ်အလီၢ်ကဝီၤန့ၣ် တဲဝဲဒၣ် ကသံၣ်မူၤဘှီးသ့ၣ်တဖၣ်သုတအိၣ်တဂ့ၤ. ဝံၤဘျီန့ၣ် ကစိာ်ကဖီထီၣ်ဝဲဒၣ် ပှၤဒူဖိပှၤသဝီဖိသ့ၣ်တဖၣ်အတၢ်အိၣ်မူအိၣ်ဂဲၤ လၢစွ့ၤကိၢ်ကိၢ် ဒီးလီၢ်ကဝီၤလၢအအိၣ်ဘူးဖဲန့ၣ်သ့ၣ်တဖၣ်န့ၣ်လီၤ. အခီပညီအဲၣ်ဒိးစံးဝဲဒၣ်လၢ ပှၤလၢအိၣ်လၢစွ့ၤကိၢ်ကိၢ် ဒီးလီၢ်ကဝီၤလၢအအိၣ်ဘူးဖဲန့ၣ်သ့ၣ်တဖၣ်န့ၣ်ဒီး အသုဝဲသ့ၣ်တဖၣ်အတၢ်အိၣ်မူအိၣ်ဂဲၤ အပတီၢ်ကဘၣ်ထီထီၣ်, ဒီးလၢတၢ်အိၣ်မူပတီၢ်ကဘၣ်ထီထီၣ်အံၤန့ၣ် ကဘၣ်ပူၤဖျဲးဒီး ကသံၣ်ကသီသ့ၣ်တဖၣ် အတၢ်ဂ့ၢ်တၢ်ကျိၤခဲလၢာ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဖီၣ်လီၤဃာ်ဝဲဒၣ်ဒီးတၢ်ဂီၤတဘျုးဘ့ၣ်ညါ. OK ယါဒီး တၢ်လၢတၢ် အဝဲထီဒါကသံၣ်ကသီကကါအံၤန့ၣ်ဒုး တဖုဂ့ၤတဖုဂ့ၤ မ့ၢ်တၢ်လၢအဂ့ၤလီၤ. KNA မၤဝဲဒၣ်ဒီးပထံၣ်လၢအဂ့ၤ, DKBA မ့ၢ်မၤဝဲဒၣ်ဒီးပထံၣ်လၢအဂ့ၤ, KNU မ့ၢ်မၤဝဲဒၣ်ဒီးပထံၣ်လၢအဂ့ၤလီၤ. အဃိသတးဒီးန့ၣ်ဒီး ဘၣ်မတၤဒ်လဲၣ် တၢ်လၢကသံၣ်ကသီန့ၣ်ဒုး ထံကီၢ်တအိၣ်နီတဘ့ၣ်ဘၣ် လၢအၢၣ်လီၤတူၢ်လိာ်ဝဲဒၣ်န့ၣ် ဟီၣ်ခိၣ်ဒီဖျၢၣ်ထံကီၢ်ပဒိၣ်ပပှၢ်ဒုးထီဒါဝဲဒၣ် ခဲလၢာ်ခဲဆ့လီၤ. ထံကီၢ်မ့ၢ်အိၣ်ဘၣ်ဖုးတဘ့ၣ်ဘ့ၣ်လၢတူၢ်လိာ်ကသံၣ်ကသီဒီး အဝဲဒီးဆွံၣ်သံဆွံၣ်အူယူၤဆွံၣ်ကိးဖှးဆွံၣ်ကိးပသူထံန့ၣ် မ့ၢ်နာ်က့ၤဘၣ်. OK အဝဲန့ၣ်ဒီးမ့ၢ်ဝဲဒၣ် KNA အတၢ်ဟူးတၢ်ဂဲၤ ဘၣ်ဃးဒီးတၢ်တြီဒီးတၢ်ထီဒါဒီးတၢ်မၤဟးဂီၤဝဲဒၣ် ကသံၣ်မူၤဘှီးန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.